ထၢပှၤလၢနခိၣ်နဃၢၤ, ဃုထၢလၢပှၤကရ့, ပှၤလၢနကရ့ဒီးအီၤသ့ၣ်တဖၣ်န့ၣ် ပှၤလၢအကဲ positive အရ့ဒိၣ်ကတၢၢ်န့ၣ် နၤန့ၣ် နကဘၣ်မ့ၢ်ပှၤကညီလၢ တၢ်ပာ်သူၣ်ပာ်သးအ attitude န့ၣ် လၢ positive စ့ၢ်ကီးနီၤ. Hello အိၣ်မူယိယိဖိ နီၢ်မ့ၢ်နီၤ, တနံၤညါအံၤ ယအဲၣ်ဒိးတဲဘၣ်ဃးဒီး attitude တၢ်ပာ်သူၣ်ပာ်သး, ပတၢ်အိၣ်မူန့ၣ်ကဂ့ၤဧါ, ပတၢ်အိၣ်မူန့ၣ်ကအၢဧါ, ပတၢ်အိၣ်မူန့ၣ်ကနးဧါန့ၣ် ဒိးသန့ၤအသးလၢပတၢ်ပာ်သူၣ်ပာ်သး ဖးဒိၣ်ညါနီၤ. ဘၣ်ဃးဒီးတၢ်ပာ်သူၣ်ပာ်သးတခါန့ၣ် အရ့ဒိၣ်က့ၤ ဘၣ်မနုၤအဃိလဲၣ်န့ၣ်နီၤ, ပှၤခံဂၤန့ၣ် အတၢ်အိၣ်သးအိၣ်ဒ်သိးသိးလီၤ. လဲၤခီဖျိဘၣ်တၢ်ဒ်သိးသိးလီၤ. သနာ်က့ တၢ်ပာ်သူၣ်ပာ်သးဂ့ၤတဂၤန့ၣ် ကွၢ်ဆၢၣ်မဲာ်ဝဲဒၣ် တၢ်အိၣ်သးတမျိုး, ကဲထီၣ်သးတမျိုး, ပှၤလၢအတၢ်ပာ်သူၣ်ပာ်သးတဂ့ၤဘၣ်တဂၤန့ၣ်မ့ၢ်နီၤ, အကဘှီဆၢဝဲဒၣ် အကကွၢ်ဆၢၣ်မဲာ်ဝဲဒၣ်တၢ်အိၣ်သးတမျိုး. ယကဟ့ၣ်ဒံးနၤအဒိတခါမ့ၢ်နီၤ. ပှၤမၤတၢ်ဖိအိၣ်သၢဂၤ, အဝဲသၢဂၤဒဲးန့ၣ် အကဲဝဲဒၣ် ပှၤဆီလီၤအိၣ်ခဲမ့ၢ်နီၤ. နမ့ၢ်လဲၤလၢအမၤတၢ်, အဝဲသ့ၣ်မၤတၢ်ဒ်သိးပှၤဆီလီၤအိၣ်ခဲဖိ bricklayers မ့ၢ်နီၤ. အဝဲသ့ၣ်သၢဂၤန့ၣ်မၤတၢ်တလိၣ်ဃီလီၤ. ဖဲန့ၣ် boss န့ၣ်မ့ၢ်နီၤ အသထ့န့ၣ် လဲၤသံကွၢ်ဝဲဒၣ်တၢတဂၤ, အဝဲဒၣ် young စီၤသးဘျီ လဲၤသံ young စီၤသးလၢပှၤဃၣ်ဃၢၤမ့ၢ်နီၤ, အလဲၤသံကွၢ်ဝဲဒၣ်တၢတဂၤန့ၣ်မ့ၢ်နီၤ, ဘၣ်မနုၤဃိနဟဲဆီလီၤအိၣ်ခဲလဲၣ်န့ၣ်နီၤ. တၢတဂၤန့ၣ် တဲဝဲဒ်လဲၣ်န့ၣ်, အဝဲ ပှၤမ့ၢ်တမၤဘၣ်တသ့ဘၣ်မ့ၢ်နီၤ, အကဲဝဲဒၣ် ယတၢ်မၤအဃိ ယဘၣ်မၤဝဲန့ၣ် တၢတဂၤန့ၣ်စံးဆၢဝဲယၤန့ၣ်နီၤ. မ့မ့ၢ်လၢခံဂၤတဂၤအံၤန့ၣ် ပှၤသံကွၢ်အီၤန့ၣ် ဘၣ်မနုၤဃိနဟဲဆီလီၤအိၣ်ခဲလဲၣ်, ခံဂၤတဂၤတဲဒၣ် ယဟဲမၤလၢယကန့ၢ်စ့အဂီၢ်လီၤမ့ၢ်နီၤ. အဝဲဒၣ် ယဟဲ တနံၤဂီၢ်တနံၤဂီၢ် ယမ့ၢ်န့ၢ်စ့ဒီး ယမ့ၢ်လုၢ်အီၣ်ဘၣ်ယသးသမူ ယမ့ၢ်က့ၤဘၣ်လၢဟံၣ်ဒီးဝံၤလီၤ ယန့ၣ်နီၤ. သၢဂၤတဂၤန့ၣ် ပှၤလဲၤသံကွၢ်အီၤအခါန့ၣ်မ့ၢ်နီၤ, အစံးဆၢဝဲဒ်လဲၣ်ပှၤသၢဂၤတဂၤန့ၣ်, တဲဒၣ်မ့ၢ်နီၤ, ယဆီလီၤအိၣ်ခဲ တလိၣ်ဘၣ်တလိၣ်အံၤန့ၣ် ခီဖျိလၢ ယကတ့ဝဲဒၣ် ဟံၣ်ဃံဃံလၤလၤ ဟံၣ်တဖျၢၣ်လၢအလုၢ်အပှ့ၤအိၣ်တကကွဲၢ်ညါမ့ၢ်နီၤ. အဃိန့ၣ်န့ၣ် ယဆီလီၤအိၣ်ခဲအံၤန့ၣ် လၢကကဲထီၣ်ဟံၣ်ဃံဃံလၤလၤတဖျၢၣ်လီၤ အဝဲတဲဝဲယဲန့ၣ်မ့ၢ်နီၤ. အဃိန့ၣ်န့ၣ် နဆိကမိၣ်ဝဲဒၣ်မ့ၢ်နီၤ, ပှၤမၤတၢ်ဖိသၢဂၤအံၤန့ၣ် အမၤတၢ်တပတီၢ်ဃီ, ဘၣ်ဆၣ် နဆိကမိၣ်ဝဲဒၣ်ဖဲ အဝဲသ့ၣ်သၢဂၤအကျါ ဖဲလဲၣ်တဂၤလဲၣ် လၢ ဆီလီၤအိၣ်ခဲအစုလီၢ်ကဂ့ၤကတၢၢ်န့ၣ် ဘျီန့ၣ်ဖဲလဲၣ်တဂၤလဲၣ် လၢခံလၢလာ် ပှၤမ့ၢ်လိၣ်ဘၣ်ပှၤဆီလီၤအိၣ်ခဲန့ၣ်မ့ၢ်နီၤ, ပှၤကကိးအီၤအါကတၢၢ်န့ၣ်, ပှၤကကဲထီၣ်ပှၤဆီလီၤအိၣ်ခဲလၢအဂ့ၤကတၢၢ်အမံၤဒိၣ်ကတၢၢ်န့ၣ် ကမ့ၢ်ဖဲလဲၣ်တဂၤလဲၣ်. မ့ၢ်ယၤနီၤ, လီၤတံၢ်လီၤ, ကမ့ၢ်ဝဲဒၣ် တၢ်တဂၤဃီဃီလၢ အတၢ်ပာ်သူၣ်ပာ်သး positive တဂၤန့ၣ်မ့ၢ်ယၤနီၤ. ဘျီန့ၣ် အတၢ်ထံၣ်ကၠိတၢ်လၢအယံၤမ့ၢ်နီၤ, အဆီလီၤအိၣ်ခဲန့ၣ် တမ့ၢ်ထဲဒၣ်လၢ ကကဲထီၣ်တၢ်ဒိၣ်ဘၣ်မ့ၢ်နီၤ, အဆီလီၤအိၣ်ခဲန့ၣ် လၢကကဲထီၣ်တၢ်တမံၤမံၤ မ့ၢ်နီၤ, အဝဲထံၣ်ကၠိဝဲ, ဒီးအပာ်လုၢ်ပာ်ပှ့ၤဝဲဒၣ် အမူဒါလၢအမ့ၢ်ဝဲဒၣ်တၢ်ဆီလီၤအိၣ်ခဲတခါအံၤန့ၣ်. အဃိန့ၣ် နၤဒီးယၤန့ၣ်မ့ၢ်နီၤ ပတၢ်အိၣ်သးဒ်သိးသိးဘၣ်ဆၣ်န့ၣ် ပတၢ်ပာ်သူၣ်ပာ်သးမ့ၢ်ဆီ မ့ၢ်တလီၤ မ့ၢ်တဒ်သိးလိာ်သးဘၣ်န့ၣ်မ့ၢ်နီၤ, ပတၢ်ပာ်သူၣ်ပာ်သးဖီခိၣ်န့ၣ် ပတၢ်အိၣ်မူန့ၣ်ကဆှၢပှၤဖဲန့ၣ်လီၤမ့ၢ်နီၤ. အဃိန့ၣ် ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါမနုၤလၢ ကျဲးစၢးပာ်နတၢ်ပာ်သူၣ်ပာ်သးန့ၣ်လၢအ positive တကပၤယန့ၣ်နီၤ, ထံၣ်တၢ်လၢအဂ့ၤ, ထံၣ်ပှၤကညီလၢအဂ့ၤ, အိၣ်ဒီးတၢ်မုၢ်လၢ်ကွၢ်စိလၢအဒိၣ်လၢအ positive မ့ၢ်နီၤ, ဘျီန့ၣ် ရ့ဒီးပှၤကညီလၢအ positive န့ၣ် အရ့ဒိၣ်မး. ယအဲၣ်ဒိးတဲစ့ၢ်ကီးဒီး တၢ်ရ့ဒီးပှၤကညီလၢအ positive န့ၣ် အရ့ဒိၣ်မ့ၢ်နီၤ. ပှၤမၤတၢ်ဖိတဂၤ အဝဲလဲၤခီဖျိဘၣ်ဝဲတၢ်တခါအံၤမ့ၢ်နီၤ. ကိးဂီၤဒဲးန့ၣ် အဝဲသ့ၣ်လဲၤသကိးတၢ်မၤဒီးကါတခိၣ်ဃီ, ပှၤလၢအအိၣ်တၢ်လီၢ်ဒ်သိးသိးသ့ၣ်တဖၣ်န့ၣ် အဝဲသ့ၣ်လဲၤမၤသကိးတၢ်ဒီးကါတခိၣ်ဃီအိၣ်မ့ၢ်နီၤ. ဖဲန့ၣ်ကါတခိၣ်အပူၤန့ၣ်မ့ၢ်နီၤ, ပှၤမၤတၢ်ဖိလၢလဲၤတၢ်မၤတလိၣ်ဃီဃီန့ၣ်မ့ၢ်နီၤ, ဖဲလဲၤလၢကျဲခါန့ၣ် အိၣ်ကနဲၣ် ကါတခိၣ်ပူၤန့ၣ် အိၣ်ကနဲၣ် ပှၤတဲအီၤ မ့ၢ်ပှၤသကိးအဂ့ၢ်ဧါ, တဲအီၤအ boss အဂ့ၢ် အသထ့အဂ့ၢ်ဧါ, မ့မ့ၢ်တဲအီၤအ company အဂ့ၢ်ဧါ, မ့ၢ်တဲအီၤမတဂၤတဂ့ၤဘၣ် မတဂၤတဂ့ၤဘၣ်, ကိးနံၤဒဲးန့ၣ် ကါတခိၣ်ပူၤန့ၣ် အဝဲနၢ်ဟူဝဲကနဲၣ် တၢ်ကအုကစွါ တၢ်ဟးတဲအီၤပှၤအဂ့ၢ်လီၤန့ၣ်လီၤ. အဃိန့ၣ် ယံာ်ထီၣ်ယံာ်ထီၣ်ဘျီန့ၣ် ဆိကမိၣ် အဝဲတဲဒ်လဲၣ်, သးတူၢ်ဘၣ်ယံာ်ထီၣ်ယံာ်ထီၣ်ဒီးတဲဒၣ် သးလဲၤတၢ်မၤသ့ၣ်သးသးတဖှံဘၣ်မ့ၢ်နီၤ. ဘၣ်မတၤလဲၣ်န့ၣ် တၢ်လၢ တၢ်ကတိၤလၢအတဂ့ၤဘၣ်သ့ၣ်တဖၣ်န့ၣ် ဝၢ်လီၤယခိၣ်နူာ်ပူၤအါအါဘျီန့ၣ်မ့ၢ်နီၤ. ယၤန့ၣ်က့ ယကဲထီၣ်ပှၤကညီ ယလဲၤတုၤတၢ်မၤသ့ၣ်ယသးဃၢ, ယစးထီၣ်ဟးထံၣ်ပှၤကညီလၢ negative သ့ၣ်အါထီၣ်. အဃိန့ၣ် အဝဲသ့ၣ်ညါလီၤအသးဘျီန့ၣ် တၢ်ဒုးပ့ၢ်လၢၤဘၣ် မ့ၢ်ဧါနီၤ. ယကဘၣ်ဆီတလဲကါလီၤယန့ၣ်မ့ၢ်နီၤ, ယကဘၣ်ဆီတလဲဒိးကါဒီးပှၤသ့ၣ်တဖၣ်အံၤလီၤ. ဖဲန့ၣ် အဝဲဃုဒိးကါကဒါက့ၤ ဒီးပှၤဃၣ်ဃၢၤလၢ ဃၣ်ဃၢၤလၢ မၤသး တၢ်ပာ်သူၣ်ပာ်သး လီၤဆီတစဲးမ့ၢ်နီၤ, တၢ်ပာ်သူၣ်ပာ်သး positive တစဲး. ဖဲန့ၣ် အဝဲဒိးကဒါက့ၤကါဒီး ပှၤလၢ ပှၤမၤတၢ်ဖိလၢမၤသးလၢ အိၣ်ဒီးန့ၣ်ဧါနီၤ တၢ် plan မၤတၢ်ဆူၣ် ဘျီန့ၣ် အိၣ်ဒီးတၢ်ထံၣ်လၢအယိာ်န့ၣ်ဧါနီၤ, အကမၤ project ဝဲဝဲအံၤန့ၣ်ဧါနီၤ, အဝဲသ့ၣ်ကမၤတၢ်လၢ company ကဂ့ၤထီၣ်အဂီၢ်န့ၣ် ဘၣ်မၤဒ်လဲၣ်ဒ်လဲၣ်န့ၣ်ဧါနီၤ, အဝဲသ့ၣ်တၢ်ပၢတၢ်ပြးသကိးလိာ်သးန့ၣ်ဧါနီၤ. ဖဲန့ၣ်နီၤ စးကီသီတီၢ်ပူၤလီၤန့ၣ် ဆိကမိၣ် အဝဲအတၢ်အိၣ်သးတဆီတလဲယၤန့ၣ်ဧါနီၤ. အတဲဝဲဒၣ်သးတၢ်အိၣ်သးဆီတလဲထီၣ်မ့ၢ်နီၤ, သးဆီတလဲက့ၤကါ ဒိးကါဒီးပှၤလၢ positive လီၤန့ၣ် သးသးတဃၢလၢၤက့ၤဘၣ်. ဘျီန့ၣ် လၢန့ၣ်အလီၢ်န့ၣ် သးကဲပှၤကညီလၢမၤတၢ်မုာ်မၤတၢ်ဆူၣ် ထံဂီၤန့ၣ်အိၣ်ဒီးန့ၣ်ဧါနီၤ တၢ်မဲာ်မုာ်နါအ့ အိၣ်ဒီး သးလၢဘၣ်သးဘှါရှဲ ပြဿနာ သးလၢထံၣ်ကွၢ်ကၠိတၢ်လၢ အယံၤဒီးလၢ positive မ့ၢ်နီၤ, အဝဲကဲကဒါက့ၤဝဲဒၣ်ပှၤမၤတၢ်ဖိလၢအဂ့ၤတဂၤမ့ၢ်နီၤ. အဃိန့ၣ်န့ၣ် လၢတၢ်မၤလီၢ်မ့ၢ်ဂ့ၤနီၤ, ဖဲလဲၣ်ဖဲလဲၣ်မ့ၢ်ဂ့ၤန့ၣ် ပှၤလၢပခိၣ်ပဃၢၤသ့ၣ်တဖၣ် ပှၤလၢပ hang out သ့ၣ်တဖၣ်န့ၣ်မ့ၢ်နီၤ အရ့ဒိၣ်မ့ၢ်နီၤ. အဝဲန့ၣ် ပှၤလၢ negative သ့ၣ်တဖၣ်န့ၣ် မ့ၢ်သ့န့ၣ် hang out ရှါလီၤတစဲးမ့ၢ်နီၤ. ပှၤလၢမၤသးလၢ တဲတၢ်ကတိၤလၢ တၢ်ကတိၤဖီခိၣ်န့ၣ်သ့ၣ်ညါလီၤမ့ၢ်နီၤ, ကဲပှၤကညီလၢ positive ဧါ negative ဧါ, ပှၤလၢအတဲတၢ်ကတိၤလၢမၤသး အိၣ်ဒီးတၢ်မုၢ်လၢ်ကွၢ်စိလၢအ positive, အိၣ်ဒီးတၢ် plan လၢ ကမၤဂ့ၤအီၣ်ဒၣ်ယၤန့ၣ်နီၤ, ကမၤစၢၤဒၣ် ကမၤဂ့ၤအီၣ်ဒၣ် ကကဲတၢ်ဘျုးတၢ်ဖှိၣ်, ပှၤလၢအသူတၢ်ကတိၤကဲကဲန့ၣ်န့ၣ် ကကဲဘျုးစ့ၢ်ကီးလၢနၤ, နၤနာ်က့န့ၣ်ကကဲထီၣ်ပှၤကဲန့ၣ် အဃိန့ၣ်ရ့ဒိၣ်မးနီၤ. အဃၣ်ဃၢၤတမံၤန့ၣ်မ့ၢ်နီၤ, တၢ်လၢပဝဲဒၣ်ပှၤဟီၣ်ခိၣ်ဖိန့ၣ်မ့ၢ် တၢ်လၢအိၣ်လၢမိၢ်ဟၢဖၢပူၤဒၣ်လဲာ်မးန့ၣ်မ့ၢ်နီၤ, ပကဲပှၤကညီလၢဒိၣ်ထီၣ်မးမးလီၤမ့ၢ်ဧါနီၤ. သနာ်က့သ့ၣ်ဂ့ၤ, ညီနုၢ်န့ၣ် တုၤလီၤလၢပဟဲကဲထီၣ်ပှၤကညီတဂၤနီၤ, ပဒိၣ်တုာ်ခိၣ်ပှဲၤလံဘျီန့ၣ် တဘျီခီပဆိကမိၣ်လၢပတလိၣ်မၤလိတၢ်လၢၤဘၣ်မ့ၢ်နီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါတမံၤလၢ ပခိၣ်နူာ်န့ၣ်မ့ၢ်နီၤ, အဝဲတၢ်ဘၣ်တ့လီၤပှၤန့ၣ် အ design ဝဲဒၣ်လၢ ကစဲးဒိၣ်ထီၣ်ကွ့ၢ်ကွ့ၢ်လီၤမ့ၢ်နီၤ. ပသးပှၢ်ထဲလဲၣ်ထဲလဲၣ်ဂ့ၤ, ပမ့ၢ်စဲးမၤလိတၢ်ကွ့ၢ်ကွ့ၢ်န့ၣ် အမၤစၢၤပှၤစ့ၢ်ကီးလၢပသးသမူပတၢ်အိၣ်မူကထီက့ၤမ့ၢ်နီၤ. အဃိန့ၣ်မ့ၢ်နီၤ, တဘၣ်ပျံၤလၢ ယသးပှၢ်လံ တလိၣ်မၤလိန့ၢ်တၢ်လၢၤဘၣ်, ယတလိၣ်မၤဂ့ၤအီၣ်ယတၢ်အိၣ်မူလၢၤဘၣ်ယဲန့ၣ်မ့ၢ်နီၤ. နအိၣ် 50 ဘျဲၣ်မ့ၢ်ဂ့ၤ, 60 ဘျဲၣ်မ့ၢ်ဂ့ၤ, စဲးမၤလိတၢ်ကွ့ၢ်ကွ့ၢ်ဟီ, စဲးမၤဂ့ၤထီၣ်နတၢ်အိၣ်မူကွ့ၢ်ကွ့ၢ်ဟီ, တစဲးခံနီတဘျီဘၣ်န့ၣ်နီၤ. ပာ်လုၢ်ပာ်ပှ့ၤတၢ်ဟ့ၣ်လၢအကဲဒၣ်တၢ်သးသမူတခါအံၤမ့ၢ်နီၤ, ဂုာ်ကျဲးစၢး အိၣ်မူလၢတၢ်သူၣ်ဖှံသးညီအပူၤ ဃုထၢပှၤလၢနခိၣ်နဃၢၤ, ဃုထၢလၢပှၤကရ့, ပှၤလၢနကရ့ဒီးအီၤသ့ၣ်တဖၣ်န့ၣ် ပှၤလၢအကဲ positive အရ့ဒိၣ်ကတၢၢ်န့ၣ် နၤန့ၣ် နကဘၣ်မ့ၢ်ပှၤကညီလၢ တၢ်ပာ်သူၣ်ပာ်သးအ attitude န့ၣ် လၢ positive စ့ၢ်ကီးနီၤ. ယဆၢမုၢ်လၢ်လၢ မုၢ်ကအိၣ်ဒီးတၢ်သူၣ်ဖှံသးညီ နံၤကမှံနီၤ, နံၤကမှံထီဘိနီၤ, ထံၣ်လိာ်သး, bye bye.